လီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, ယဆီတလဲတၢ်ဖးလီၤတၢ်ကစီၣ်အလီၢ်တစဲးဖိပှၤ, တၢ်ကိးန့ၣ် ခိၣ်ဖုၣ်တစဲးဖိပှၤမၤတပ့ၢ်ဘၣ်. အဃိသတးန့ၣ် ယမၤက့ၤလၢ ယတၢ်ဖးလီၤတၢ်ကစီၣ်တဖျၢၣ်အဖီလာ် မၤသးကလံၤကသုၣ်ကိညါဝဲဖးဒိၣ်နီၤ. မ့မ့ၢ်လၢအိၣ်လၢတၢ်ပျီပူၤဒီးကလံၤကသုၣ်, အဝဲ ဟံၣ်လၢအခိၣ်ဖုၣ်ဒီးအိၣ်တကဲဘၣ်. တၢ်တဖျၢၣ်အကွၢ်ကးခိၣ်ဖုၣ်ဝဲ, ခီၣ်ထံးဒုးတမ့ၢ်လၢယဒွးလၢယကတ့ထီၣ်တၢ်လီၢ်ဘၣ်, အကဲဝဲဒၣ်တၢ်ပာ်စဲးကဲးအလီၢ်တၢ်လီၤ. မ့ၢ်လီၤတၢ်ကူၣ်အါထီၣ်လၢကါဃၢၤတမံၤလီၤ. မ့မ့ၢ်လၢတၢ်ဂၢၢ်ခါတၢ်စူၤခါဒုးအိၣ်သ့လီၤ, ဘၣ်နီတမံၤဘၣ်. အန့ၣ်ကဘၣ်က့ၤ ထွံအါထီၣ်လိၣ်လၢ်လၢဖီလာ်တစဲးဖိဒီးကကိညါထီၣ်ဝဲဒၣ်. ဒီးယအိၣ်ဒီးတၢ်ကစီၣ်ဖုၣ်ကိာ်ဖိခံခါနီၤ, ပာ်လီၤဝဲဒၣ်တနံၤညါ ယလဲၤကိးကွၢ်လၢ Sonthi Talk နီၤ, Sonthi Talk, Sonthi တဂၤဃီ ယတဲအဂ့ၢ်လၢအပူၤကွံာ် အဝဲမ့ၢ်ဝဲဒၣ်ပှၤ မံၤပှၤပှၢ်တဂၤ ပှၤကူၣ်ဘၣ်ကူၣ်သ့တဂၤစ့ၢ်ကီး ဒီးပှၤလၢအအိၣ်ဒီးတၢ်စိတၢ်ကမီၤတဂၤ, ဘၣ်ဆၣ်အဝဲဒၣ်အတလိၣ်ကွဲ အတမၤထံရူၢ်ကီၢ်သဲးဘၣ်နီၤ, မ့ၢ်ပှၤလၢ အကျဲးစၢးသူၣ်ထီၣ်တၢ်ကစီၣ်, ကျဲးစၢးကတိၤစဲတၢ်မ့ၢ်တၢ်တီသ့ၣ်တဖၣ် အဝဲဒၣ်အံၤန့ၣ် ပကိးမးလၢမုၢ်တၢ်ကပီၤ ဟံၣ်ကစၢ်မး, ဒီးတဂၤဃီလၢယတဲလၢ အဝဲဒၣ်ကျဲးစၢးမၤစၢၤဆီၣ်ထွဲဝဲဒၣ်ပှၤလၢအဂဲၤပျုၢ်ဂဲၤဆှး လူၤစၢၤဝဲဒၣ် မုၢ်ဂဲၤဒိတဂၤအတၢ်သံအမူးအရၣ်န့ၣ်လီၤနီၤ. တၢ်ဂ့ၢ်တၢတမံၤန့ၣ် အဝဲပာ်ဖျါထီၣ်ဝဲဒၣ် တၢ်မ့ၢ်တၢ်တီတၢတခါန့ၣ် ဘၣ်ဃးလၢ တၢ်ကစီၣ်န့ၣ်သီၣ်တထူးတထီလီၤမးနီၤ, ဘၣ်ဃးဝဲဒၣ်လၢ ကီၢ်ကၠီၣ်တဲၣ် ဆှၢက့ၤဝဲဒၣ်ပှၤအူအံကူ, ကိးဝဲဒၣ်အူအံကူသ့ၣ်တဖၣ် ဆူတရူးအကီၢ် ပှၤတဒူၣ်အံၤ ဘၣ်မတၤဒ်လၢဘၣ်တၢ်ဆှၢက့ၤလၢတရူးကီၢ်လီၤတၢ်, အဝဲဟဲလၢတရူးကီၢ်လီၤ. ဟဲကဲထီၣ်ဝဲပှၤဃ့မှံဟးဖျိး အိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤ, နီၢ်ကီၢ်ကၠၢ်န့ၣ် ပှၤတဖုန့ၣ် ယိၤအခိၣ်အနၢ်အဲၣ်ဒိးဆှၢက့ၤ ဖးယံာ်လံ, အဲၣ်ဒိးဆှၢလၢကီၢ် ဖဲလဲၣ်တဘ့ၣ်လဲၣ်န့ၣ် ထံကီၢ်ကါဃၢၤတတူၢ်လိာ်ဘၣ် ဒီးတုၤလၢအကတၢၢ်ကတၢၢ်ဒီး တရူးဃီ တူၢ်ဝဲတန့ၢ်ဘၣ် ဒီး တၢ်ကစီၣ်လၢဟးထီၣ်သ့ၣ်တဖၣ် အဝဲဒၣ်ဟဲဝဲဒၣ်လၢ ဝ့ၢ်စ့ၣ်ကၠၣ်န့ၣ် ကဘၣ်က့ၤဝဲဒၣ်လၢစ့ၣ်ကၠၣ်န့ၣ် ခဲလၢာ်န့ၣ်ဝဲဒၣ် 48 ဂၤ, 48 ဂၤ, ဘၣ်တၢ်ဆှၢက့ၤအီၤဖဲ 27 သီ, February 27 သီ, ဒီးက့ၤတုၤဝဲဒၣ်လၢတရူးကီၢ်န့ၣ် 28 သီန့ၣ် တၢ်ကစီၣ်န့ၣ်ဟးထီၣ်ဝဲတထံၣ်ဃီလၢတုၤလံကန့ၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် ကီၢ်အမဲရကၤအမီၤသီမ့ၢ်ဂ့ၤ, ကပၢ်အမီၤသီလၢကီၢ်ကၠီၣ်တဲၣ်ပူၤမ့ၢ်ဂ့ၤ ဟဲကတိၤဖျါထီၣ် post လီၤဝဲဒၣ် ကီၢ်ကၠီၣ်တဲၣ် ကဘၣ်အိၣ်ဒီးတၢ်ပလီၢ်ပဒီသးလၢတၢ် ကဒုးအိၣ်ထီၣ်တၢ်စုဆူၣ်ခီၣ်တကးဘၣ်ဖုး ခီဖျိလၢတၢ်ဆှၢက့ၤဝံကူတဖုအံၤ ကနၣ်လၢဖါတံၢ် စူၣ်ထံ လံမထီကူတဲဝဲဒၣ်န့ၣ်ဒီး ကနၣ်တၢ်ဘၣ်တဘိက့ၤနီၤ, ပှၤတဂၤယၤတၢ်နၢ်ပၢၢ်တၢ်သ့ၣ်ညါဒီးပတီၢ်ဖးထီညါ, နၢ်ပၢၢ်ထံကီၢ်တဘျုးဘ့ၣ်အတၢ်အိၣ်သးအဂ့ၢ်အကျိၤ ဒီးစံးဝဲဒၣ်ကပှၤဝံကူတဖုအံၤ မ့ၢ်ပှၤလၢအမၤတၢ်စုဆူၣ်ခီၣ်တကး မၤပြူထီၣ် မၤတၢထီၣ်တၢလီၤတၢ် မၤသံမၤဝီတၢ်လီၤ. ပှၤတဒူၣ်အမံၤအသၣ်အိၣ်လီၢ်လံၤကန့ၣ် တဲဝဲဒၣ်နီၤ. ဒီးဖါတံၢ်စူၣ်ထံန့ၣ် တဲပျးဝဲဒၣ် လၢအခီၣ်ထံးနီၤ, အတၢ်ဟဲသးခီၣ်ထံးလၢအပူၤကွံာ်န့ၣ် ပှၤဝံကူလၢအအိၣ်ဝဲဒၣ်လၢစ့ၣ်ကၠၣ်တဖုန့ၣ် အခီၣ်ထံးန့ၣ် တူရကံစ့ၢ်ကီးလိၣ်ဘၣ်ဝဲဒၣ်ပှၤတဒူၣ်အံၤ ပိာ်ထီၣ်န့ၢ်ဝဲအပဲတြီလၢကလဲၤနုာ်လီၤအိၣ်လၢကီၢ် ဘၣ်မတၤဒ်လဲၣ်, ပှၤတဒူၣ်အံၤ ပှၤအဲၣ်တၢ်စုဆူၣ်ခီၣ်တကး, ပှၤမၤတမုာ်ဘၣ်မၤဝဲမုာ်, ပှၤမၤတဘူၣ်ဘၣ်မၤဝဲဘူၣ်နီၤ. အဃိသတးန့ၣ် အဆၢကတီၢ်ဖဲန့ၣ် တူရကံန့ၣ် အဲၣ်ဒိးဝဲဒၣ်လၢတၢ်ကပြူထီၣ်လၢ အထံအကီၢ်ပူၤ, အဃိန့ၣ်တူၢ်လိာ်ဝဲ, ဘၣ်ဆၣ်လၢခံန့ၣ် မၤဝဲတပ့ၢ်လၢၤဘၣ်ဒီး ကးတံၢ်ဝဲတြဲၤန့ၣ် တတူၢ်လိာ်လၢၤဘၣ်. အဃိန့ၣ်ယိၤ ခိၣ်နၢ်ပဒိၣ်ပပှၢ်သ့ၣ်တဖၣ်အိၣ်ဒီးတၢ်သံဒိးသံကွၢ် ထံကီၢ်တဘ့ၣ်မးတတူၢ်လိာ်ဝဲသ့ၣ်ဘၣ်. လၢတၢ်န့ၣ်အဃိန့ၣ် တရူးခီဒီးဘၣ်ဟဲဟံးန့ၢ်က့ၤဝဲဒၣ်န့ၣ် ဟံးန့ၢ်က့ၤလၢဝ့ၢ်ဘီကီးပူၤလၢတရူးအကစၢ်ကဘီယူၤလီၤ. အဝဲဒၣ်န့ၣ် ကဲဝဲပှၤဟဲအိၣ်ပှၤဃ့မှံဟးဖျိးဒီး အမံၤအိၣ်သၣ်အိၣ်လီၢ်လံၤလၢဟီၣ်ခိၣ်ဒီဘ့ၣ်လၢ အဝဲသ့ၣ်ပှၤအူကူတဖုအံၤ မ့ၢ်ပှၤလၢ ပှၤတဲဝဲဒၣ် ก่อการร้าย ကၠီၣ်တဲၣ်ကိးဝဲနီၤ, အဝဲမၤညီနုၢ်တၢ်ကန့ၣ်မုၢ်နီၤ, အဃိသတးန့ၣ် ပတဲဒ်လဲၣ် လီၤစၢၤတၢ်လီၤစၢၤလီၤသွဲၣ်အိၣ်မးနီၤ, တတီၤဘၣ်တတီၤ, တစိၤဘၣ်တစိၤဒ်န့ၣ်န့ၣ် အဃိသတးန့ၣ် ထံကီၢ်လၢအနၢ်ပၢၢ်သ့ၣ်ညါဝဲသ့ၣ်တဖၣ်န့ၣ် တူၢ်လိာ်ဝဲသ့ၣ်တဘူၣ်နီတဘ့ၣ်ဘၣ်နီၤ, အဃိန့ၣ် တပူၤဒီးတရူး အဝဲဒၣ်ဆှၢက့ၤဝဲဘၣ်, ဒီးဖဲတၢ်ဆှၢက့ၤဝံၤအလီၢ်ခံန့ၣ် ပှၤလၢအကဲဘျီၣ်ကရူၢ်ဖိမ့ၢ်ဂ့ၤနီၤ, ပှၤလၢ မၤတၢ်ဘၣ်ဃးလၢ ဂ့ၢ်ဝီခွဲးယာ်န့ၣ် ဟဲထီၣ်ကတိၤတၢ်တဲဝဲဒၣ်တၢ်ဆှၢက့ၤပှၤအူကူတဘျီညါအံၤ ဆူတရူးကီၢ်န့ၣ် မ့ၢ်ကက့ၤ မ့ၢ်ကီၢ်ကၠီၣ်တဲၣ်အခိၣ်နၢ်န့ၣ် ကက့ၤကလဲၤဒုးတူၢ်ဝဲအတၢ်နးတၢ်ဖှီၣ်တခီဧါ. အဃိန့ၣ် မ့မ့ၢ်လၢပကနၣ်ပကွၢ်လၢဖါတံၢ် စၣ်ထံလံထီကူ ကတိၤပာ်ဖျါထီၣ်ဝဲဒၣ်န့ၣ် တၢ်တရူးမ့ၢ်တက့ၤတူၢ်လိာ်က့ၤဘၣ် မ့ၢ်က့ၤဆှၢက့ၤလၢဝ့ၢ်တဝ့ၢ်လၢအဟးထီၣ်ဘၣ်ဒီး အဝဲကဲထီၣ်တၢ်ကီတၢ်ခဲလၢကီၢ်ကၠီၣ်တဲၣ်အဂီၢ် အဃိသတးန့ၣ် ဒီးဖါတံၢ် စၣ်ထံစံးစ့ၢ်ကီးဝဲဒၣ် ကရူၢ်ကရၢလၢအစံးလီၤသးလၢ အပၢၤဃာ်ဟီၣ်ခိၣ်ဖိဂ့ၢ်ဝီခွဲးယာ်သ့ၣ်တဖၣ်လၢအအိၣ်လၢကီၢ်ကၠီၣ်တဲၣ်ပူၤန့ၣ် အမၤတၢ်မတၤဒုလဲၣ်, အမၤဘျုးမၤဖှိၣ်ထံကီၢ်လၢတၢ်မတၤဒုလဲၣ်, အတၢ်နီၢ်ကီၢ်ခီန့ၣ် ဟံးန့ၢ်ဝဲတၢ်ကရၢကရိတခါအံၤ ပာ်ဝဲလၢအမဲာ်ညါ အဝဲဒၣ်န့ၣ် အိၣ်တဒၢဝဲလၢအလီၢ်ခံခီလီၤလီၤ တဲဝဲဒၣ်နီၤ. တၢ်သံကွၢ်အိၣ်ထီၣ်ဝဲတၢ်ကရၢကရိတခါအံၤအဂ့ၤအဂ့ၤ, ဘၣ်ဆၣ်ပှၤလၢအမၤတၢ်သ့ၣ်တဖၣ်အံၤန့ၣ် နက့ၤကွၢ်က့ၤလၢ အ background သ့ၣ်တဖၣ်န့ၣ် အတကဲဘျုးကဲဖှိၣ်တၢ်နီတမံၤနီတဘျီဘၣ်. အဝဲဒၣ်န့ၣ်မ့ၢ် ဖါတံၢ် စၣ်ထံတဲဝဲ ဒ်ယတဲတလၢာ်ဘၣ်နီၤ, ယတဲမ့ၢ်လၢာ်န့ၣ် အတဂ့ၤက့ဘၣ်. အဝဲဒၣ်အံၤမ့ၢ်ဝဲဒၣ် တၢ်ဂ့ၢ်တခါလၢ ပှၤဒူဝဲဒၣ်ပဒိၣ် တုၤဒၣ်လဲာ်ပှၤကဟံးဝဲဒၣ်ကီၢ်ခိၣ်အတၢ်ကမၣ် လၢတၢ်ဆှၢက့ၤဝဲပှၤအူကူ 48 ဂၤဆူတရူးအကီၢ်, တရူးဒုးကက့ၤပာ်ဝဲဒၣ်လၢအကစၢ်လီၢ်ကစၢ်ကျဲလီၤနီၤ. တရူးခီဒုးတၢ် control ဝဲန့ၣ်ဒီး နမ့ၢ်မၤတၢထီၣ်တၢလီၤတၢ်ဒုး နလီၢ်နကျဲဒုး မ့ၢ်တၢ်မတၤဒုလဲၣ်ဒုးသ့ၣ်ညါဝဲလီၤ. တၢ်ဟးထီၣ်လၢအထံကီၢ်ဒီး ဘၣ်က့ၤကဒါက့ၤဝဲဒၣ်လၢတရူးကီၢ်န့ၣ် ကလဲၤဆှၢလၢပှၤကါဃၢၤကီၢ် ပှၤတူၢ်လိာ်နီတဂၤဘၣ်. အန့ၣ်ယိၤနာ်က့ ကနၣ်ဝဲမၤတပ့ၢ်က့ဘၣ် တၢ်ကကဲထီၣ်ဘၣ်ဖုးတၢ်ကီတၢ်ခဲလၢအထံကီၢ်အဂီၢ်, အဃိသတးန့ၣ် အဝဲဃုကျဲတဘျုးနံၣ်လံ တၢ်ဂ့ၢ်တခါအံၤ, အဝဲန့ၣ်မ့ၢ်တၢ်ကစီၣ်တၢတခါ တၢ်ကစီၣ်ခံခါတခါ, အဝဲဒၣ်အံၤ မ့ၢ်ဝဲဒၣ် คุณสนธิ ลิ้มทองกุล အတၢ်ဂ့ၢ်ဒၣ်အဝဲနီၤ, ခဲမုၢ်ဆ့ၣ်တနံၤန့ၣ်, ခဲမုၢ်ဆ့ၣ်တနံၤန့ၣ် ဖါတံၢ် စၣ်ထံတဂၤအံၤနီၤ လၢမုၢ်တၢ်ကပီၤအဟံၣ်ခိၣ်တဂၤအံၤ အဝဲကလဲၤဝဲဒၣ်လၢ ဘျီၣ်ဒိၣ် ဆူဝဲဒၣ်ကီၢ်ခိၣ် ဖဲထီထါအအိၣ်, ဒီးကလဲၤကၠီဒီးလံာ်ဘျးစဲကပတံထီၣ်ဝဲဒၣ်တၢ်ဂ့ၢ်, ဒီးကဃ့ထီၣ်ဝဲတၢ်ဂ့ၢ်လၢကီၢ်ခိၣ်န့ၣ် ကဆဲးကျိးဝဲဒီး Cambodia အကီၢ်ခိၣ်, ဒီးဒ်သိးဝဲဒၣ်လၢ Cambodia အပၢၤကီၢ်သ့ၣ်တဖၣ်ကဖီၣ်ဆှၢန့ၢ်အီၤပှၤတဂၤ ဟဲက့ၤတူၢ်ဒၣ်ဝဲတၢ်ကမၣ်, ဟဲက့ၤနုာ်လီၤဒၣ်ဝဲဃိာ်ပူၤလၢကီၢ်ကၠီၣ်တဲၣ်ပူၤ, မတၤတဂၤလဲၣ်န့ၣ်, ပလဲၤကွၢ်တကွၢ်အဂ့ၢ်စံးဖိ, ပှၤတဂၤအံၤ အမ့ၢ်ဝဲဒၣ်ပၢၤကီၢ်အခိၣ်ဖိတဂၤက့ၤ ကိးဝဲဒၣ်လၢ สิบตำรวจโท วรวุฒิ နီၤ, ဘၣ်မတၤဒုလၢ စၣ်ထံ ဘၣ်လဲၤဃ့ထီၣ်တၢ်လၢကီၢ်ခိၣ်ဒီးမၢဆဲးကျိး ဒီး Cambodia လဲၣ် ဘၣ်မတၤဒုလဲၣ် Cambodia ဒီးယိၤကီၢ်န့ၣ် အကီၢ်ခိၣ်န့ၣ် တၢ်ဘၣ်လိာ်သးအိၣ်န့ၣ်နီၤ တၢ်နၢ်ပၢၢ်လိာ်သးအိၣ် လၢအပူၤကွံာ်တဘျီဒီး ဖီၣ်ဆှၢက့ၤလံက့ၤန့ၣ်နီၤ, အဃိန့ၣ် မၤတၢ်ကမၣ်လၢကီၢ်ကၠီၣ်တဲၣ်ဒီး ကဘၣ်က့ၤတူၢ်ဝဲလၢအံၤ, ပှၤတဂၤအံၤနီၤ ဝရဝုတ်တဂၤအံၤ အဝဲလဲၤစံၣ်အိၣ်ဝဲဒၣ်လၢ Cambodia ဒီးန့ၢ်ဝဲအဟံၣ်ဖိဃီဖိ အဖိအမါလၢန့ၣ် အိၣ်လၢဝဲဖဲန့ၣ်လီၤ. ခီဖျိဝဲဒၣ်လၢအခးဝဲဒၣ် ခးဝဲဒၣ် စၣ်ထံ တဂၤအံၤ အကါနီၤ တီၢ်ကးဝဲဒၣ်လၢသံလီၤ. သၢဂၤန့ၣ်တၢ် ဘၣ်ဒိသၢဂၤလၢဒီး ပှၤအိၣ်ကါပူၤသၢဂၤန့ၣ် အဝဲန့ၣ်ပူၤကွံာ် 11 နံၣ်လံ. ဘၣ်ဆၣ်သနာ်က့ ဖါတံၢ်စိာ်ထံလူၤဃုသ့ၣ်ညါဃုသ့ၣ်ညါ အဝဲတဂၤန့ၣ် မ့ၢ်ဝဲဒၣ် သုးတကပၤလၢ commando တဂၤန့ၣ် အတၢ်သံလံ, အတၢ်ဘၣ်ခဲဆၢသံ အိၣ်က့ၤတၢ်တဂၤအံၤ အဝဲလူၤဃုသ့ၣ်ညါဝဲဒီး ထံၣ်ဝဲဒၣ် သ့ၣ်ညါဝဲဒၣ်လၢပှၤအံၤ အလဲၤအိၣ်လၢ Cambodia မး အဃိသတးန့ၣ် တဲဝဲဒၣ်သးတဒုးအိၣ်အီၤလၢတၢ်မုာ်တၢ်ခုၣ်အလီၢ်ဘၣ်တဲဝဲနီၤ. ဒီးလီၤတဲာ်ဘၣ်ဝဲခးတဘျီဃီဃီန့ၣ် သၢဂၤ, ဖါတံၢ်စိာ်ထံန့ၣ် ဘၣ်ဝဲဒၣ်လၢအမိၢ်ပှၢ်န့ၣ်သၢထံၣ် အခိၣ်သၣ်တခံနၢ်တက့ၤထံးတထံၣ်, ဒီးမ့မ့ၢ်လၢအပျဲၢ်ခံဂၤလၢအနီၣ်ကါတဂၤဒီး အိၣ်လၢအကပၤတဂၤဃီန့ၣ် အဝဲန့ၣ် ဘၣ်ဒိနၤတချုးက့လီၤ. အဃိသတးန့ၣ် တၢ်မၤဝဲ တၢ်မူၤတၢ်ရၢ်ဝဲ ကဘၣ်မ့ၢ်လၢ တၢ်မၤသံ ကျဲးစၢးမၤသံပှၤဂၤ, အဝဲဒၣ်န့ၣ် တၢ်ကမၣ်ဒိၣ်မး. အဃိသတးန့ၣ် ဖါတံၢ်စိာ်ထံခီန့ၣ် တဲဝဲဒၣ်ဘၣ်မတၤဒ်လၢသးကဘၣ်လဲၤဆှၢထီၣ်လံာ်တၢ်ဃ့ထီၣ်လၢကီၢ်ခိၣ်လဲၣ်. ခီဖျိလၢကီၢ်ခိၣ်န့ၣ် အကဲဝဲဒၣ် ကမံးတံာ်ဘၣ်ဃးလၢပၢၤကီၢ် အကမံးတံာ်ဖးဒိၣ်တဂၤလၢအကျါ, ဒီးအဝဲမ့ၢ်ထံကီၢ်ခိၣ်နၢ်, ဒီးအဝဲအိၣ်ဝဲဒၣ်ဒီးအမူအဒါလၢ ကဆဲးကျိးကဃ့ထီၣ်တၢ်မၤစၢၤ ဒီးထံကီၢ်လၢအဂၤသ့ၣ်တဖၣ် ဟ့ၣ်တၢ်ဒိသိး Cambodia နီၤ. တရူး Cambodia ပတဲတၢ်ဂ့ၢ်တခါအံၤဘၣ်ဃးဒီး ခမ့ၢ်မး Cambodia အဝဲအထံအကီၢ်. အဃိန့ၣ် ဖါတံၢ်စိာ်ထံတဲဝဲဒၣ် သးတပျဲပှၤတဂၤအံၤ ကအိၣ်မုာ်အိၣ်ခုၣ်ဘၣ်ဘၣ်, ဘၣ်မတၤဒ်လဲၣ် သးသ့ၣ်ညါဝဲဒၣ် အတၢ်အိၣ်တၢ်ဆိးအလီၢ်လီၤတံၢ်လီၤဆဲးလံ ပှၤဒ်အံၤတကလုာ်န့ၣ် နပာ်ဂ့ၤအီၤ နကပျဲအအိၣ်မူမုာ်မုာ်ခုၣ်ခုၣ်တသ့ဘၣ်. အဝဲတၢ်ဒ်သိးအမၤဝဲအသိး နကဘၣ်နုာ်လီၤတူၢ်ကဒါက့ၤဝဲဒၣ်လၢတၢ်ဒုးဃာ်အလီၢ်, အဝဲဒၣ်န့ၣ် မ့ၢ်တၢ်လၢ ဖါတံၢ်စိာ်ထံ လံထီကူကတိၤပာ်ဖျါထီၣ်ဝဲဒၣ် တၢ်ဂ့ၢ်ခံခါ နီၢ်ကီၢ်တဲဝဲတစှၤခါဘၣ်နီၤ, တၢ်ကစီၣ်တစှၤခါဘၣ်. အဝဲတဲဝဲဒၣ်န့ၣ် ထီၣ်ဘးဝဲဒၣ် အမံးနံး 50 ဘျဲၣ်အဃိသတးန့ၣ် ယမၤန့ၢ်ဖဲအရိအရိ ဒီးမ့ၢ်တၢ်ကစီၣ်လၢ တနံၤညါအံၤ သီသံၣ်ဘှဲစ့ၢ်ကီးဒီး ဟဲတဲပၠးဂ့ၤဒီပုၢ်ဝဲၢ် ဒ်သိးဝဲဒၣ်လၢ ပှၤမ့ၢ်နၢ်ဟူ ပှၤတဒူၣ်ပှၤ 48 ဂၤလၢပဒိၣ်ဆှၢက့ၤ ပှၤတနီၤနီၤ မ့ၢ်တသ့ၣ်ညါဂ့ၢ်ကျိၤဘၣ်ဒီး ဟဲကနၣ်ကွၢ် ဖါတံၢ်စိာ်ထံအတၢ်ပာ်ဖျါထီၣ်ဘၣ်ဃးလၢပှၤဝံကူဖိတဒူၣ်အံၤ မ့ၢ်ပှၤလၢအလီၤပျံၤ ဒီး ပတဲဒ်လဲၣ်တကြၢးလၢကအိၣ်စၢလိာ်လၢထံကီၢ်နီတဘ့ၣ်ဘၣ်န့ၣ် ပာ်ဖျါထီၣ်ဝဲဒ်န့ၣ်မ့ၢ်နီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ယူးယီၣ်ပာ်ကဲဒီပုၢ်ဝဲၢ် ကညီဖိကိးဂၤဒဲးပှဲၤဒီးတၢ်ယူးယီၣ်ပာ်ကဲဧါ.